ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, အဝဲတဟါညါအံၤ ဟဲကွၢ်သု အဝဲပှၤကဆါတၢ်လီၢ်တခါ ပုၢ်ဖိဝဲၢ်ဖိ လၢအံၤနီၤ ထဲလီၤဝဲဒၣ်ဖးလဲၢ်, အကဲဝဲ အခွဲးလီၤဝဲတက့တက့တက့ဝံၤလီၤဒီး ကျဲဝံၤလၢာ်လံနီၤ, အဝဲယကစးပၠးဘၣ်မးကျဲန့ၣ် လဲၣ်ဘိလဲၣ် လီၤကမၤတဲဝဲကျဲတၢ်လီၢ်အံၤနီၤ, ခီဟ့ၣ်ကွၢ်သု လၢနီၤ ပုၢ်ဖိဝဲၢ်ဖိ အဝဲကျဲတၢ်လီၢ်အံၤနီၤ, တအံၣ်ဘၣ်, အဝဲကျဲန့ၣ် အဝဲမၤလီၤဒၣ်ဖဲတၢၣ်ဒၣ်, တၢၣ်လၢန့ၣ်ဒီးတတၢၣ်တတၢၣ်, တၢ်ကဆူးအံၤကဲကျဲမး, ဝံၤလီၤန့ၣ်လၢအဝဲတၢ်လီၢ်အံၤဟီဒီး အဝဲကဲဝဲဒၣ်တၢ်လီၢ်နီၤ, စးထီၣ်ဝဲဒၣ်တၢ်တတၢၣ်အံၤ, စးထီၣ်တၢ်တတၢၣ်အံၤလဲၤလၢအဝဲ လူၢ်လူၢ်န့ၣ်န့ၣ် တၢၣ်မးသုကွၢ်ကၠိဖျါညါ လဲၤဖးယံာ်ညါ, ဝံၤလီၤန့ၣ် အတၢၣ်အီၣ်ဖဲန့ၣ်တတၢၣ်, အဝဲ 25 คูณ 25 နီၤ ပုၢ်ဖိဝဲၢ်ဖိ, ခီယကတဲလီၤတံၢ်လၢအဝဲ မ့မ့ၢ်လၢဒွးလၢဒီငါန့ၣ် ကအိၣ်က့တမီၢ်လဲၣ်နီၤ, အိၣ်ကျဲကပၤလီၤ, အိၣ်လၢအဝဲသဝီဖိဘၣ်နီၤ, တၢ်တတၢၣ်န့ၣ်အိၣ်လၢ အိၣ်ဖဲ, ဝံၤလီၤန့ၣ် အတၢၣ်အိၣ်ဒီးလူၢ်တၢ်လီၢ်န့ၣ် အဖျါကၠိကယီယီန့ၣ်နီၤ ဖဲန့ၣ်တတၢၣ်, ဝံၤလီၤန့ၣ် လၢစဲးကဲးလီၤန့ၣ် အကဲဝဲဒၣ် 25 คูณ 25 နီၤ, တၢ်လီၢ်ဂ့ၤယပုၢ်ဖိဝဲၢ်ဖိဝဲ ထဲလီၤဝံၤသီလီၤ. အဆၢနီၤ, တုၤဖံတၢ်လီၢ်အံၤ ဝံၤလီၤဒီးလူၢ်န့ၣ် အတၢၣ်ဖျါကၠိသိသိအံၤ တတီၢ်အံၤကန့ၣ်ခိၣ်ထီၣ် လီၤဒီးလူၢ်န့ၣ်နီၤ, ဝံၤလီၤန့ၣ် အိၣ်ဒီးကျဲတဘိ, တၢ်လီၢ်ဒီးအကဲပှၤဟံၣ်လီၤနီၤ, အကဲသဝီလီၤ, ဟ့ၣ်ကွၢ်သုဘိဘိန့ၣ် မ့ၢ် ဝဲ တၢ်လီၢ်အကဲသဝီနီၤ. အဝဲပုၢ်ဖိဝဲၢ်ဖိလၢနီၤ အဝဲ 25 คูณ 25 န့ၣ် အိၣ်ဒၣ်တငါဘျဲၣ်မး, ဘိတုၤခံငါညါ အဝဲတငါ အိၣ်ဒၣ်အဝဲတငါဘျဲၣ်မး, ဝံၤလီၤန့ၣ် အဝဲသဝီသးပှၢ်ဟံၣ်န့ၣ် အိၣ်ဖဲတၢ်လူၢ်ခိၣ်လၢနီၤ, အဝဲတၢ်လီၢ်ဟီဒီးကဲဝဲဒၣ်လၢသဝီဖိဘၣ်, ပှၤသဝီ အကဲသဝီဝးဝးလီၤမး, ဝံၤလီၤ ကျဲလီၤဝဲဒၣ်ကစၢ်ဖံတဘိ, ဝံၤလီၤန့ၣ် ပှၤဟဲတ့ထီၣ်ဟံၣ်သီဒီဒူၣ်ယဲ မ့ၢ်လိၣ်ဘၣ်လီၤကီတဂၤဂၤနီၤ ဆဲးကျိးသ့လီၤ, ကပာ်လီၤဒီး phone နီၣ်ဂံၢ် ခွဲးလီၤဝဲဒၣ်တဘျုးကံညါ, အိၣ်ဝဲဒၣ် အိၣ်ခိးနီၤ တကံ ခံကံ သၢကံ လွံၢ်ကံ လွံၢ် ယဲၢ် ဃု နွံ ဃိး ခွံ ဝ့ၢ် ဒီဒူၣ်ပဝဲဘၣ်, တၢ်လီၢ်ဖးလဲၢ်ဖးကွၢ်လီၤဝဲ, အအိၣ် 1.5 န့ၣ် အကဘၣ်မ့ၢ်တငါဒီးတကဝးဘျဲၣ်နီၤ ပှဲၤပှဲၤဖိ, ဒီးမ့ၢ်လိၣ်ဘၣ်လီၤကီဂၤဆဲးကျိးသ့, အဝဲအလုၢ်အပှ့ၤဟီဒီး ယကစံးကွၢ်ပၠးအကစၢ်နီၤ, ကွၢ်မ့ၢ်အဝဲ အခွဲးလီၤဝဲတလီၢ်တလီၢ်န့ၣ် အဝဲမ့ၢ်အဟံးယဝဲဆဲးအါလဲၣ်နီၤ. လၢနီၤ ပှဲၤပှဲၤဖိလၢတၢ်ဖီခိၣ်, ယကစၢ်ကစၢ်တဲဒၣ်တကွဲးန့ၣ် အဝဲ သၢကလီၢ်ဒီးနွံကလးနီၤ ပှဲၤပှဲၤဖိနီၤ, နာ်က့န့ၣ် ဃ့ထီၣ်ဃ့လီၤန့ၣ် တဲဝဲဒၣ် တၢ်လီၢ်ဒီးအိၣ်လၢအဝဲ အဝဲကျဲန့ၣ် အပာ်ဝဲဒၣ်ခံဘိမး ပှဲၤပှဲၤဖိ, လၢယဟ့ၣ်န့ၢ်နၤ အဝဲယဟ့ၣ်န့ၢ်သုမုၢ်ကီးလၢတၢ်ဖးလၢ်တဘိ, တၢ်ဖီခိၣ်တဘိနီၤ, အထဲအဝဲမၤဒီးကျဲလီၢ်ကနၤလီၤမး, တၢ်လီၢ်ဖးလဲၢ်လီၤ. ပဝဲဒ်သိးအဝဲ ယတဲမုၢ်ကီးနီၤ အဝဲ ဒ်သိးမ့ၢ်လိၣ်ဘၣ်လီၤကီဒီး အဝဲဆဲးကျိးသ့နီၤ, အအိၣ်လၢမဲၢ်လးသဝီပူၤလီၤ တၢ်တလီၢ်အံၤ, အဝဲ အအိၣ်အဝဲကျဲကပၤလီၤ, မ့ၢ်န့ၣ် တကွဲးန့ၣ် ပာ်အဝဲ မၤလီၤဝဲဒၣ်တကွဲးတကွဲးတလီၢ်တလီၢ်န့ၣ် အကဆါဝဲဒၣ် သၢကလီၢ်ဒီးနွံကလးနီၤ, နာ်က့ဃ့လီၤန့ၣ် ဝဲတဲယၤ, အဃိန့ၣ် အဝဲ မတၤလဲၣ် မ့ၢ်လိၣ်ဘၣ်ဒီးဆဲးကျိးသ့ ကပာ်လီၤ phone နီၣ်ဂံၢ်ဖဲလီၤ, ဝံၤလီၤဒီးဆဲးကျိး အဝဲလၢ Facebook သ့သ့နီၤ, အဝဲ လီၤတိၢ်လီၤဆီလၢၤဘၣ်တဟါညါဒီး ယဟဲဟ့ၣ်န့ၢ်သုကအံၤလီၤနီၤ, တၢ်ဘျုးဖးဒိၣ် ယွၤဆိၣ်ဂ့ၤကိးဂၤဒဲး, ဒီးတခါဒီး အဝဲတၢ်လီၢ်တတီၤအံၤန့ၣ် အဝဲ မ့ၣ်အူတုၤထံတုၤနီၤ ပပှဲၤဖိ, တၢ်မ့ၢ်အဝဲဘၣ်ကွံာ်လီၤန့ၢ်က့ၤမး, အဝဲပှၤမ့ၣ်အူန့ၣ် အအိၣ်အံၤ တၢ်ဖီခိၣ်ပဟံၣ်ကျါ အဝဲမ့ၣ်အူတုၤလၢကၠီလံ, ဝံၤလီၤဒီးထံသ့ၣ် အဝဲတွံၢ်လီၤန့ၢ်န့ၣ်လီၤ. အဃိန့ၣ် အဝဲ မ့ၢ်လိၣ်ဘၣ်လီၢ်ကီဒီးဆဲးကျိးသ့လီၤနီၤ.